ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါဒံၣ်စ့ဘၢၣ် 23 သီနီၤ 2023 နံၣ်န့ၣ် ထံၣ်လိာ်သးဒီးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤ တဲပၠးတၢ်ကစီၣ်လၢသုးက့တၢလီၢ်ကဝီၤနီၤ တၢ်ထုးဝဲဒုၣ်ဒါသုးမီၤစိရိၤအကါတခိၣ်န့ၣ် ဒုၣ်ဒါသုးမီၤစိရိၤသံဝဲခံဂၤ တၢ်ကစီၣ်ပာ်ဖျါတခါနီၤ. ဒီးပဝဲသုးက့တၢလီၢ်ကဝီၤန့ၣ် KNU ထုးထီၣ်ဝဲတၢ်ကလုၢ်လၢသဝီအိၣ်ဖဲသုးက့တၢလီၢ်ကဝီၤဖဲ သထိကီၢ်ဆၣ်ကပူၤသ့ၣ်တဖၣ်နီၤ ဘၣ်ခူၣ်ဝဲတၢ်ပူၤနီၤ တၢ်ကစီၣ်ပာ်ဖျါတခါ ဒီးလၢ ဒုၣ်ဒါသုးမီၤစိရိၤလၢ အဘၣ်တၢ်ကမၣ်သ့ၣ်တဖၣ်နီၤ ကပျဲထီၣ်ဒီးဝဲပှၤ 645 ဂၤနီၤ. ခီဖျိဒုၣ်ဒါသုးမီၤစိရိၤန့ၣ် အဝဲဒၣ် အသုးဂံၢ်ဘါတအိၣ်လၢၤထံဧါ တၢ်သံလၢယိၤတအိၣ်ကလံၤစိးဘၣ်န့ၣ် တၢ်အါန့ၣ် အိၣ်လၢတကထိလၢကထိယဲၢ်ခိၣ်န့ၣ် ခဲပျဲထီၣ်ဒီးအဝဲဒၣ်သုးလၢအဘၣ်တၢ်ကမၣ်သ့ၣ်တဖၣ်န့ၣ် ကမၢဝဲတၢ်က့ၤထီၣ်ဒုၣ်ဒါနီၤ တၢ်ကစီၣ်ပာ်ဖျါ ဒီးပဝဲဒၣ်ကီးတရံးလီၢ်ကဝီၤပူၤနီၤ ပှၤဃ့ၢ်မှံဟးဖျိးသ့ၣ်တဖၣ်န့ၣ် ဃ့ၢ်ဃာ်ဝဲဆူသုးက့နွံလီၢ်ကဝီၤပူၤန့ၣ် ခဲဒံးသုးက့နွံ ပှၤမၤမူမၤဒါနီၤ KNU ခိၣ်နၢ်သ့ၣ်တဖၣ်န့ၣ် ဟ့ၣ်မၤစၢၤဝဲလၢတၢ်မၤစၢၤလၢတၢ်အီၣ်တၢ်အီဘ့ၣ်ဟုသးနီၤ ဒီးလၢ ပလဲဝါနီၤ ပလဲဝါန့ၣ် အိၣ်ဝဲလၢဆီကီၢ်စဲၣ်ကပူၤမးနီၤ ဒုၣ်ဒါသုးမီၤစိရိၤအသုးကလၢၤတၢ်လီၢ်တတီၤန့ၣ် AA သုးမုၢ်ဒိၣ်သ့ၣ်တဖၣ်န့ၣ် ထီၣ်သ့ဝဲမးနီၤ ထီၣ်သ့ဝဲဒ်န့ၣ်ဘၣ် ဘၣ်ထီၣ်သ့ဝဲဖၢမုၢ်လီၤနီၤ တၢ်ကစီၣ်ပာ်ဖျါဖဲန့ၣ်တခါနီၤ မ့ၢ်တၢ်ကစီၣ်သ့ၣ်တဖၣ်အံၤလီၤနီၤ တဲဆိလၢသုးက့တၢလီၢ်ကဝီၤ သုးက့တၢလီၢ်ကဝီၤနီၤ မ့ၢ်ဝဲဒၣ်ဖဲ KNU ပၢပြးလီၢ်ကဝီၤ မ့ၢ်ဝဲလၢ ကၠဲၣ်ထိၣ်နီၤ ဒုၣ်ဒါသုးမီၤစိရိၤအသုးကါတခိၣ်န့ၣ် တၢ်ထုးအီၤဒီးမ့ၣ်ပိၢ်နီၤ ဒုၣ်ဒါသုးမီၤစိရိၤသံဝဲခံဂၤ တၢ်ကစီၣ်ပာ်ဖျါ တလၢၤကီၢ်ဆၣ်ဖဲကၠဲၣ်ထိၣ်ကီၢ်ဆၣ်ကပူၤ လါဒံၣ်စ့ဘၢၣ် 23 သီဖဲတဂီၤညါအံၤနီၤ ဒုၣ်ဒါသုးမီၤစိရိၤ သ့ၣ်တဖၣ်န့ၣ် ဟဲထီၣ်ဝဲဒၣ်ကါတခိၣ်ဒီး ဘၣ်တၢ်ထုးအီၤဒီးမ့ၣ်ပိၢ်န့ၣ် သ့ၣ်ညါဘၣ်လၢဒုၣ်ဒါသုးမီၤစိရိၤသံဝဲခံဂၤအိၣ်ဝဲဒၣ်န့ၣ်လီၤနီၤ. ဖဲကၠဲၣ်ထိၣ်ကီၢ်ဆၣ်ဖဲသ့ၣ်စ့ယါမိၢ်ပလ့ၣ် ကါကျဲမုၢ်ဖးဒိၣ်အခိၣ်နီၤ ဖဲပ့ၤဆံၣ်စဲၤသဝီအဂီၤထံးဒီး ဖဲတဂီၤညါအံၤန့ၣ် ဖဲနၣ်ရံၣ် 10 တခီဆၢကတီၢ်နီၤ ဒုၣ်ဒါသုးမီၤစိရိၤ ဟဲထီၣ်ဝဲန့ၣ် ဘၣ်ဃုာ်ဒီးသုးခိၣ်ယဲနီၤ ဘၣ်ဃုာ်ဒီးသုးခိၣ်ယဲ ဟဲထီၣ်ဝဲဆၢကတီၢ်န့ၣ်နီၤ ပှၤထုးအီၤဒီးမ့ၣ်ပိၢ်ဘျီန့ၣ် ခံခီခံကပၤတၢ်ခးလိာ်သးကဲထီၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. လီၢ်ကဝီၤဖဲန့ၣ် ဘၣ်ဃးလၢ ကမျၢၢ်တၢ်ဒီသဒၢသုး ပှၤလၢအဘူးလိာ်သးဒီး ကမျၢၢ်တၢ်ဒီသဒၢသုးတဂၤစံးဝဲဒၣ်နီၤ ဖဲသ့ၣ်စ့ယါ PDF သုးပာ်ဖှိၣ်သ့ၣ်တဖၣ်န့ၣ်နီၤ လဲၤနုာ်လီၤခးဝဲဒၣ် လဲၤနုာ်ခးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲဒၣ်ဒုၣ်ဒါသုးမီၤစိရိၤ တၢ်ဟဲထီၣ်ဟံးဝဲဒၣ်သ့ၣ်လၢသ့ၣ်စဲးနီၤ အိၣ်န့ၣ်အိၣ်ဒီးသ့ၣ်စဲးနီၤ ဟဲထီၣ်ဝဲဆၢကတီၢ်ဖဲန့ၣ် အဝဲဒၣ်ဘၣ်ထုးဝဲဒၣ်မ့ၣ်ပိၢ်န့ၣ် ကါန့ၣ်လီၤကလဲဝဲဒီခိၣ်လီၤနီၤ. အဝဲဒၣ်သံဂၤမဲာ်ဝဲတဘျီဃီန့ၣ်ခံဂၤနီၤ ဒီးလၢအသုးခိၣ်တဂၤနာ်က့န့ၣ် တၢ်ဘၣ်ဒိယဲနီၤ တၢ်န့ၣ်သုးခိၣ်တဂၤန့ၣ်ဘၣ်ဒိဘျီန့ၣ် က့ၤနုာ်လီၤဝဲလၢတဝီပူၤလၢမုၢ်နုာ်တကပၤနီၤ အဝဲဒၣ် က့ၤတဲပျံၤတၢ်ဖုးဝဲကမျၢၢ်ထံဖိကီၢ်ဖိဖဲန့ၣ်ဒၣ် သုဒူသဝီသ့ၣ်တဖၣ်န့ၣ် သးကမၤလၢအဝဲဒၣ် အလီၤပှီၢ်မးနီၤ အူအီၣ်ကဲထီၣ်ဖ့ၣ်ချၣ်ယဲန့ၣ် အဝဲဒၣ် တဲပျံၤတၢ်ဖုးဝဲကမျၢၢ်ထံဖိကီၢ်ဖိန့ၣ်လီၤနီၤ. တၢ်ကဲထီၣ်သးဝံၤဖဲန့ၣ်ဘျီ ဒုၣ်ဒါသုးမီၤစိရိၤန့ၣ် ခးဝဲဒၣ်ကျိဖးဒိၣ်တထံၣ်ခံထံၣ်နီၤ တဘျီန့ၣ် လၢသ့ၣ်စ့ယါ လၢသ့ၣ်စ့ယါအဝဲဒၣ်အစ့မး လၢအဝဲဒၣ်အစ့တကပၤနာ်က့န့ၣ် ခးဝဲဒၣ် ကျိစဲးလးသ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်နီၤ ဒီးဆိၣ်ဝဲထူဝဲကမျၢၢ်ထံဖိကီၢ်ဖိန့ၣ် ပှၤနၢ်ဟူဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤ အကါန့ၣ် ပှၤထုးဝဲမ့ၣ်ပိၢ်ဝံၤလီၢ်ခံန့ၣ် ဒုၣ်ဒါသုးမီၤစိရိၤန့ၣ် ဟဲ လဲၤဟံးဝဲသ့ၣ်လၢဝဲဒၣ် သ့ၣ်စဲးအဆၢကတီၢ်မးနီၤ တၢ်ထုးဝဲဒၣ်န့ၣ် ဒုၣ်ဒါသုးမီၤစိရိၤန့ၣ် ပှၤလဲၤမၤတၢ်မ့ၢ်ဝဲဒၣ်လၢသ့ၣ်စ့ယါ PDF အသုးကရၢသ့ၣ်တဖၣ်မၤဝဲဒီး ထုးထီၣ်ရၤလီၤဝဲတၢ်ကစီၣ်န့ၣ်လီၤနီၤ. ကစဲးတဲပၠးဝဲဒၣ်လၢ သုးက့တၢယနီၤ သုးက့တၢတၢ်ခးမ့ၢ်ဝဲလၢ ဝဲဒၣ် KNU ခိၣ်နၢ်သ့ၣ်တဖၣ်နီၤ ထုးထီၣ်ဝဲတၢ်ကလုၢ်လၢမၢဒူဖိသဝီဖိဖဲသုးအဝဲဒၣ်သထိကီၢ်ရ့ၣ် လီၢ်ကဝီၤပူၤသ့ၣ်တဖၣ်န့ၣ် ခူၣ်တၢ်ပူၤမးနီၤ. တဲဝဲဒၣ် ကညီဒီကလုာ်စၢဖှိၣ်ကရၢ KNU သုးက့တၢပၢပြးလီၢ်ကဝီၤ မ့ၢ်ဖဲလၢသထိကီၢ်ရ့ၣ်နီၤ နီၢ်နီၢ်သထိကီၢ်ရ့ၣ်န့ၣ် ပှၤကိးလၢဒူသထူၣ်ကီၢ်ရ့ၣ်နီၤ ပှၤတကိးလၢၤဘၣ်နီၤ ခဲပှၤကွဲးက့ၤလၢကွဲးလၢနီၤ KIC တၢ်ကစီၣ်မးတကွဲးလၢၤဝဲဒူသထူၣ်ကီၢ်ရ့ၣ်န့ၣ်ထံၣ်နီၤ ကိးဝဲလၢသထိကီၢ်ရ့ၣ်လီၤနီၤ. ကန့ၣ်အဃိန့ၣ် ဒူသဝီဖဲန့ၣ်သ့ၣ်တဖၣ်အါတက့ၢ်မးနီၤ ပဝဲဒၣ် KNU အဝဲဒၣ် ပဒိၣ်သ့ၣ်တဖၣ်မးနီၤ ဟ့ၣ်လီၤဝဲတၢ်ကလုၢ်ဒီးမၢဝဲဒၣ် ပဒိၣ်သ့ၣ်တဖၣ်န့ၣ် သုးမုၢ်သံၣ်ဘိသုးခိၣ်သ့ၣ်တဖၣ်မး ဟ့ၣ်လီၤတၢ်ကလုၢ်လၢမၢဝဲဒၣ်ဒူဖိသဝီဖိသ့ၣ်န့ၣ် ခူၣ်ဝဲတၢ်ပူၤမးနီၤ. အဝဲဒၣ်တၢ်ကစီၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒီးတၢ်ပူၤန့ၣ် တၢ်ဒုးတၢ်ယၤမ့ၢ်ကဲထီၣ်န့ၣ် ဘၣ်ခူၣ်ထီၣ်နီၤ. တၢ်လၢတၢ်ပူၤန့ၣ် အခီပညီ ပဝဲဒၣ်ပှၤကညီအလုၢ်အလၢ်မးနီၤ တၢ်လၢတၢ်ပူၤန့ၣ် နမ့ၢ်အိၣ်လၢတၢ်ပူၤန့ၣ် ပူၤဖျဲးနၤယမးနီၤ. ပူၤဖျဲးဒုၣ်ဒါ ယပူၤဖျဲးဝဲဒၣ် အန္တရာယ် ယမးနီၤ, ဘၣ်တဲကန့ၣ်မးနီၤ, မ့မ့ၢ်လီၤတဲာ်ဘၣ်တီတီတၢ်ပူၤခိၣ်ဒီး အတပူၤဝဲဘၣ်မးနီၤ ဘၣ်တဲကန့ၣ်မးနီၤ, အတၢ်ပူၤလီၤန့ၣ် အဝဲဒၣ် ပူၤနၤယမးနီၤ မ့ၢ်လီၤတဲာ်လၢခိၣ်ဃၢၤန့ၣ် တဘၣ်နၤမးနီၤ, မ့ၢ်နအိၣ်တၢ်ပျီပူၤဒုးဒၣ် လီၤတဲာ်ကၠီၤစုၤဒီးနၤဖဲအဂၤ 150 ဧါ ဘၣ်နၤတုၤမးနီၤ. ပဝဲဒၣ် KNU သုးက့တၢလီၢ်ကဝီၤ မ့ၢ်လၢသုးက့တၢသထိကီၢ်ရ့ၣ်မးနီၤ, စးထီၣ်လၢအပူၤကွံာ်လံနီၤ ဖဲလါ December ခါန့ၣ်နီၤ, ပဝဲဒၣ်ခိၣ်နၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ဒူဖိသဝီဖိသ့ၣ်တဖၣ်န့ၣ် ခူၣ်ဘၣ်တၢ်ပူၤနီၤ, ကန့ၣ်ခူၣ်ဘၣ်တၢ်ပူၤဒီးပှ့ၤပာ်တၢ်အီၣ်တၢ်အီ 3 လါအဂီၢ်နီၤ, ဟ့ၣ်လီၤဝဲတၢ်ကလုၢ်အိၣ်ဝဲလံန့ၣ်ဒီးသ့ၣ်ညါဘၣ်န့ၣ်လီၤနီၤ. ဒီး ပှၤအိၣ်ဖဲသထိကီၢ်ရ့ၣ်ပူၤလၢ ဘံန့ၢ်ကီၢ်ဆၣ်တပၤနာ်က့န့ၣ် ပှၤဖဲန့ၣ်သ့ၣ်တဖၣ်နာ်က့န့ၣ် ခူၣ်ဘၣ်တၢ်ပူၤတၢ်တ့ ဝံၤလၢာ်စီလံမးလၢဒူအဝဲဒၣ်သဝီပူၤသ့ၣ်တဖၣ်န့ၣ်, ဘၣ်ဆၣ်သနာ်က့ဒၣ် သဝီဖိဖဲန့ၣ်ဂၤစံးဝဲဒၣ် တၢ်ပူၤန့ၣ် ပှၤမ့ၢ်ပခူၣ်န့ၣ်ပခူၣ်လီၤမးနီၤ, ဘၣ်ဆၣ်သနာ်က့န့ၣ် တၢ်ဒုးတၢ်ယၤမ့ၢ်ကဲထီၣ်ပှၢ်တၢၢ်န့ၣ် ပှၤစံၣ်လၢာ်လီၤမးနီၤ, ပှၤတအိၣ်နီတဂၤဘၣ်ဒၣ်, နကမံၤနီၤ တၢ်ဒုး တၢ်ဒုးမ့ၢ်ကဲထီၣ်ပှၢ်တၢ်န့ၣ် အိၣ်ဘူးလီၤ ဒုၣ်ဒါသုးမီၤစိရိၤမ့ၢ်နုာ်လီၤဒီး နကဖီၣ်နၤကၢနၤနီၤ, နကဘၣ်စံၣ်ပူၤဖျဲးလၢတၢ်ပူၤဖျဲးသးသမူလီၤလီၤနီၤ. ကန့ၣ်အဃိန့ၣ် အဝဲဒၣ် တၢ်လၢပူၤကွံာ်တၢ်ဒုးကဲထီၣ်အဃိန့ၣ် အဝဲဒၣ်ဖဲ ဘံလ့ကီၢ်ဆၣ်အပူၤ ဘံလ့ဝ့ၢ်ပူၤန့ၣ် ဘံလ့ကီၢ်ဆၣ်နီၤ, ဘံလ့နာ်က့ဒီးကီၢ်ဆၣ်သဝီခိၣ်ဃၢၤ ပှၤကညီသဝီအိၣ်ဒိၣ်ဒိၣ်ထၢမးနီၤ, ပှၤဖဲန့ၣ်တဖၣ်န့ၣ် သဝဲသးဝဲသ့ၣ်န့ၣ် သးတၢ်ဘူၣ်တၢ်စၢၤမးသးတကွဲးလၢၤဒံးဘၣ်နီၤ, သးတဘှၣ်လၢၤဒံးဘၣ် ခီပညီလၢ လၢစံၣ်အပူၤတဖၣ်ခါန့ၣ် အိၣ်ယဲန့ၣ် ready လီၤနီၤ, မ့ၢ်ဘၣ်စံၣ်ဒီးဒီးစံၣ်ဒီးယဲန့ၣ်မးနီၤ, အဝဲဒၣ်တဲပၠးဘၣ်န့ၣ်လီၤနီၤ. ပဝဲဒၣ် KNU သုးက့တၢ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်နီၤ အဝဲဒၣ်ဟ့ၣ်ပလီၢ်ဘၣ်ဝဲဒၣ် ကမျၢၢ်ထံဖိကီၢ်ဖိမးနီၤ, ဒီးပှၤဖိသၣ်ဖိသ့ၣ်တဖၣ်နီၤ, ကန့ၣ်အဃိန့ၣ် မ့ၢ်ဝဲဒၣ်ပှၤခူၣ်တၢ်ပူၤတၢ်တ့နီၤ, ဒ်သိးလၢတၢ်ဒုးတၢ်ယၤမ့ၢ်ကဲထီၣ်ဒီး စံၣ်နုာ်လၢတၢ်ပူၤနီၤ, ဒီးတကးဒံးဘၣ် လီၢ်ကဝီၤဖဲန့ၣ်န့ၣ် တၢ်ဒုးကဲထီၣ်ခဲခဲအံၤ ဒုၣ်ဒါသုးမီၤစိရိၤန့ၣ် တၢ်ဒုးတကဲခဲဘၣ် ဒုၣ်ဒါသုးမီၤစိရိၤန့ၣ် အဝဲခးလီၤကျိဖးဒိၣ်ခဲခဲအံၤနီၤ, ကန့ၣ်ဘၣ်သံဝဲဒၣ်ကမျၢၢ်ထံဖိကီၢ်ဖိအိၣ်ဝဲခဲခဲအံၤနီၤ, တၢ်ကစီၣ်ပာ်ဖျါအသိးန့ၣ် သ့ၣ်ညါဘၣ်လံန့ၣ်လီၤနီၤ. ဖဲလါ December တလါကိးပူၤန့ၣ် ဒုၣ်ဒါသုးမီၤစိရိၤဖဲသထိကီၢ်ရ့ၣ်ဖဲ ပၣ်အီၤကိသဝီနီၤ, ရွှေရောင်ပြသဝီဒီး ဒေါင်းယသဝီ အကိးပူၤသ့ၣ်တဖၣ်န့ၣ် ခးတပျုၢ်ပျီဝဲကျိဖးဒိၣ်အဃိန့ၣ် ဘၣ်သံဝဲဒၣ်ပၣ်အီၤကိသဝီဖိတဂၤနီၤ, လၢဒေါင်းယသဝီတကပၤနာ်က့န့ၣ် ဘၣ်ဒိဝဲဒၣ်ပှၤသဝီဖိအိၣ်ဝဲဒၣ်ဒီးနီၤ, ဘၣ်ဟးဂီၤဝဲဒၣ်ကမျၢၢ်ထံဖိကီၢ်ဖိဟံၣ်ဃီနအိၣ်ဝဲအါအါဂီၢ်န့ၣ်ဒီး KNU ထုးထီၣ်လီၤတၢ်ကစီၣ်အသိးသ့ၣ်ညါဘၣ်လံန့ၣ်လီၤနီၤ. အမ့ၢ်လၢသုးက့တၢလီၢ်ကဝီၤတၢ်ကစီၣ်ခံဘိဖုဖုနီၤ, ဒီးယကစးတဲဘၣ်ဘၣ်ဒီးလၢ ကီးတရံးနီၤ, တဲဆၢလၢကီးတရံး, ကီးတရံး, တၢ်ကီးတရံး, ပှၤစံၣ်မှံဟးဖျိး, ပှၤစံၣ်တမှံၤဖိသ့ၣ်တဖၣ်မးနီၤ, ခဲအံၤန့ၣ် လိၣ်ဘၣ်ဝဲတၢ်အီၣ်တၢ်အီလၢအရ့ဒိၣ်သ့ၣ်တဖၣ်န့ၣ်, မ့ၢ်ဝဲဒၣ်လၢ KNU သုးက့နွံန့ၣ် မၤစၢၤဝဲမးနီၤ. ကီးတရံးဝ့ၢ်တၢ်ဒုးကဲထီၣ်ဝဲအဃိဒီး ပဝဲဒၣ်ကညီဒီကလုာ်စၢဖှိၣ်ကရၢ ဖၣ်ကီၢ်ရ့ၣ် ပှၤဘၣ်မူဘၣ်ဒါမ့ၢ်လၢသုးက့နွံပၢပြးလီၢ်ကဝီၤမးနီၤ, ပှၤလၢဟဲကံၣ်နံၣ်ဃီလၢအဝဲဒၣ်အလီၢ်ကဝီၤပူၤသ့ၣ်တဖၣ်န့ၣ် ပှၤနီၣ်ဂံၢ်နီၣ်ဒွးန့ၣ် အိၣ်ဝဲဒၣ်အဂၤ 1000 ဘျဲၣ်နီၤ. အဂၤ 1000 ဘျဲၣ်န့ၣ် ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ ကရၢမိၢ်ပှၢ်မးနီၤ, စးထီၣ်ဖဲမဟါလါ December အသီ 22 သီန့ၣ် မၤဟ့ၣ်လီၤမၤစၢၤဝဲတၢ်အီၣ်တၢ်အီမးနီၤ, အဝဲဒၣ် ထုးထီၣ်ရၤလီၤတဲပၠးဘၣ်ဝဲန့ၣ်လီၤနီၤ. ပဝဲဒၣ် KNU ဒူပျၤယၤကီၢ်ရ့ၣ် သုးက့ဃုပၢပြးလီၢ်ကဝီၤ မ့ၢ်ဝဲဒၣ် ကီးတရံးဝ့ၢ်ဖီခိၣ်နီၤ, ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်ဒီးအဝဲဒၣ် ဒုၣ်ဒါသုးမီၤစိရိၤအဘၢၣ်စၢၤန့ၣ် စးထီၣ်လၢလါ December 1 သီတၢ်ဒုးကဲထီၣ်ဝဲန့ၣ် ခ့ခီခ့ပၤတၢ်ဒုးကဲထီၣ်ဝဲန့ၣ် ဆူၣ်ဆူၣ်ကလဲာ်ဝဲဒၣ်ဒီး ဖဲကီးတရံးဝ့ၢ်အဖီခိၣ်သ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤန့ၣ် ခးလီၤဝဲကျိဖးဒိၣ် ကဘီယူၤဟဲခးလီၤတၢ်အိၣ်ဝဲန့ၣ်နီၤ, ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် အိၣ်တဘှံးဝဲဒီးဘၣ်ဃ့ၢ်ထီၣ်ဝဲန့ၣ်နီၤ. ပှၤလၢအဃ့ၢ်ထီၣ်ဝဲသ့ၣ်တဖၣ်န့ၣ် ဖဲလါ December လါတဝးအတီၢ်ကပူၤန့ၣ်နီၤ, စံၣ်ဃီဝဲဆူ သုးက့နွံပၢပြးလီၢ်ကဝီၤမးနီၤ ဖဲနဘူ ကီၢ်ဆၣ်အကိာ်ပူၤနီၤ, တၢ်လီၢ်တတီၤန့ၣ် ကမျၢၢ်ထံဖိကီၢ်ဖိန့ၣ် ဃ့ၢ်ထီၣ်ဝဲအိၣ်ဝဲဒၣ် 4500, ဒီးလၢဒိယ့ကီၢ်ဆၣ်အကိာ်ပူၤန့ၣ် သံဝဲ sorry စံၣ်ထီၣ်ဝဲပှၤအိၣ်ဝဲ 3500 ဘျဲၣ်နီၤ, လၢပၣ်ယိၤကီၢ်ဆၣ်အကိာ်ပူၤန့ၣ် ပှၤဃ့ၢ်ထီၣ်ဝဲန့ၣ် အိၣ်ဝဲ 2700 လၢပှၤပိာ်ခွဲးလၢန့ၣ် အိၣ်ဝဲဒၣ် 1000 ဘျဲၣ်နီၤ. အိၣ်ဝဲဒၣ် 1000 ဘျဲၣ်န့ၣ်နီၤ, ပှၤဃ့ၢ်မှံဟးဖျိးသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤကညီ ကွၢ်ထွဲဝဲဒၣ်ပှၤဃ့ၢ်မှံဟးဖျိးန့ၣ် မ့ၢ်ဝဲ CIDKP နီၤ, လၢခီၣ်သး ဖၣ်အၣ်ကီၢ်ရ့ၣ် တီခိၣ်ရိၣ်မဲဝဲဒီး လဲၤနုာ်လီၤကွၢ်ဝဲဒၣ်လၢအ နီၢ်ကစၢ်ဒၣ်ဝဲန့ၣ် အဝဲဒၣ်တဲပၠးဘၣ်န့ၣ်လီၤနီၤ. ကီးတရံး ကမျၢၢ်ထံဖိထီသ့ၣ်တဖၣ်န့ၣ် စံၣ်ဃီၤဝဲဒၣ်ဖဲသုးက့နွံလီၢ်ကဝီၤဒီး သုးက့နွံပၢပြးခိၣ်နၢ်သ့ၣ်တဖၣ်ဒီး လဲၤဟ့ၣ်ဂံၢ်ဘါမးနီၤ, လဲၤဟ့ၣ်ကတိၤဂံၢ်ဘါတၢ်နီၤ, ဒီးကွၢ်ထွဲဝဲဒၣ်တၢ်အီၣ်တၢ်အီဒီး တၢ်အိၣ်တၢ်ဆိးအလီၢ်ကျဲနီၤ, ဒီး တခါန့ၣ် လိၣ်ဘၣ်ဝဲဒ်လၢ အဝဲဒၣ်ပှၤဖိသၣ်ဖိသ့ၣ်တဖၣ်နီၤ, ကသံၣ်ကသီက့ၤလၢပှၤ ပှၤမုၢ်ဒၢသ့ၣ်တဖၣ်န့ၣ် ဒီးတၢ်အီၣ်တၢ်အီလၢ ကကဲဂံၢ်ကဲဘါအဂီၢ်သ့ၣ်တဖၣ်န့ၣ် လိၣ်ဘၣ်က့ၤနီၤ, ဒီးတၢ်နုၢ်ထံကမူၣ်သ့ၣ်တဖၣ်န့ၣ် လိၣ်ဘၣ်က့ၤန့ၣ်အဃိန့ၣ် ခဲအံၤန့ၣ် တၢ်လိၣ်ဘၣ်န့ၣ်အိၣ်ဝဲအဃိန့ၣ် ဃ့ထီၣ်ဝဲ ပာ်ဖျါထီၣ်ဝဲစ့ၢ်ကီးန့ၣ်လီၤနီၤ. ပဝဲဒၣ် KNU ဖၣ်အၣ်ကီၢ်ရ့ၣ်သုးက့နွံ အဝဲဒၣ်လီၢ်ကဝီၤမးနီၤ, ပှၤနုာ်လီၤအိၣ်ဝဲဖဲန့ၣ်သ့ၣ်တဖၣ်န့ၣ် အိၣ်ဝဲဒၣ်တကလးဘျဲၣ်မးနီၤ. အတၢ်ကစီၣ်ပာ်ဖျါအသိးသ့ၣ်ညါဘၣ်န့ၣ်လီၤ. ဖဲဒူပျီယၤကီၢ်ရ့ၣ် ပဝဲဒၣ်သုးက့ဃုပၢပြးလီၢ်ကဝီၤ သုးက့ဃုပၢပြးလီၢ်ကဝီၤန့ၣ်နီၤ, ခီဖျိတၢ်ဒုးကဲထီၣ်ဝဲဒၣ်အဃိန့ၣ် ပှၤက့မှံဟးဖျိးန့ၣ် ခဲလၢာ်အနီၣ်ဂံၢ်နီၣ်ဒွးအိၣ်ဝဲဒၣ်ခွံကလးဘျဲၣ်လံနီၤ. ဖဲလါ December အကိပူၤန့ၣ် တၢ်မၤနီၣ်ဝဲန့ၣ်နီၤ, ဘၣ်ဆၣ် အဝဲဒၣ်တၢ်လီၢ်သကုၤဆးဒးနီၤ, တၢ်ဒုးကဲထီၣ်ဝဲဒၣ်ဖဲ တၢ်ဒုးကဲထီၣ်ဝဲဒၣ်အဃိဒီး ဖဲသုးက့ဃုလီၢ်ကဝီၤန့ၣ် ပှၤဃ့မှံဟးဖျိးသ့ၣ်တဖၣ်န့ၣ် အနီၣ်ဂံၢ်နီၣ်ဒွးန့ၣ် အါထီၣ်ဝဲ ရုၢ်ရုၢ်န့ၣ်သ့ၣ်ညါဘၣ်န့ၣ်လီၤနီၤ. အဝဲဒၣ်နၢ်ဟူဝဲတၢ်ကစီၣ်လၢသုးက့နွံသ့ၣ်တဖၣ်မၤစၢၤကီးဝဲတၢ်အီၣ်တၢ်အီန့ၣ် ကိးညါဒံးနီၤ. ယတဲတၢ်ကစီၣ်လၢမၤန့ၣ် ပဝဲဒၣ်သုးက့ဃုန့ၣ် လိၣ်ဘၣ်တၢ်မၤစၢၤမးနီၤ. လိၣ်ဘၣ်တၢ်မၤစၢၤဝဲ ယတဲလၢတၢ်ကစီၣ်ဝံၤလံန့ၣ် ဘၣ် comment လီၤယအိၣ်တဂၤ တဲဝဲဒၣ် တၢ်သ့ၣ်တဖၣ်န့ၣ် အိၣ်လၢဝဲဒၣ် ပခိၣ်ပနၢ်ကဘၣ်ရဲၣ်ဘၣ်ကျဲၤမးနီၤ, ပှၤက့မှံဟးဖျိးန့ၣ် ကဲန့ၣ်အဃိဒီး ခါတကံၢ်ကီးလၢသုးက့နွံတဖၣ်ဒီး သုးက့နွံဒီး ရဲၣ်ကျဲၤကွၢ်ထွဲဝဲဒီး မ့ၢ်တၢ်လၢအဂ့ၤလီၤနီၤ. ကဲန့ၣ်အဃိဒီး တၢ်ဒုးမ့ၢ်တၢ်ဒုးန့ၣ် ကဘၣ်ကဲထီၣ် လီၢ်ကဝီၤတခါ ဝဲတခါန့ၣ် ကဘၣ်တကဲထီၣ်ဘၣ်နီၤ. ကဲန့ၣ်မးပ စံၣ်ဃီၤလၢအဝဲဒၣ် ကီၢ်လီၢ်ကဝီၤလၢနပာ်ဒီးကွၢ်ထွဲလၢကဲသ့နီၤ. ပမ့ၢ်အါကိးလၢစံၣ်ဃီၤလၢကီၢ်ကၠီၣ်တဲၣ်ပၤန့ၣ် တမ့ၢ်တၢ်ညီဘၣ်နီၤ. မဟါန့ၣ် တၢ်ကစီၣ်ဟးထီၣ်တခါလံ တဲဝဲလၢ အဝဲဒၣ် ပတယၤလၢ ပဒိၣ်ခဲတဖုန့ၣ်နီၤ, ပဒိၣ်ခဲတဖုန့ၣ် ဒီးဘၣ်ဃးလၢ ထံဂုၤကီၢ်ဂၤအကိတိာ်ခိၣ် အကိတိာ်ဝဲၤကျိၤခိၣ်တဂၤန့ၣ် တဲဝဲဒၣ် သးကကွၢ်ထွဲမး ပှၤမ့ၢ်က့မှံဟးဖျိးန့ၣ် နလၢခံန့ၣ် တၢ်ကစီၣ်န့ၣ် ဟဲပိာ်ထွဲထီၣ်ခံန့ၣ် ပက့ၤဒ်သိးပှၤအါဂၤသ့ၣ်ညါနီၤ. အဝဲန့ၣ် ကပာ်ဖှိၣ်မၤသကိးဒၣ်ဒုးသုးမီၤစိရိၤဒီး ကဲန့ၣ်အဃိန့ၣ် ဒုးသုးမီၤစိရိၤပှၤတနီၤနီၤန့ၣ် တဘၣ်သးဘၣ်နီၤ. ပှၤတဲတဝီနီၤ နမ့ၢ်ပာ်ဖှိၣ်မၤသကိးဒုးသုးမီၤစိရိၤခီပညီတအိၣ်ဘၣ်နီၤ. အန့ၣ်တၢ်ခါန့ၣ် ပှၤသ့ၣ်ညါကီးလီၤနီၤ. ကဲန့ၣ်အဃိန့ၣ် နကစံၣ်ဃီၤဘျီန့ၣ် နကစံၣ်ဃီၤနီၣ်ဂံၢ်ဒ့ဒီးဆံးလဲၣ်န့ၣ် ဒုးသုးမီၤစိရိၤန့ၣ် အသ့ၣ်ညါနီၣ်ဂံၢ်ဒ့ဒီးခဲလၢာ်မးနီၤ. ပှၤဒီးကၠီၤသူပှၤဒီးကၠီၤဝါမတၤဂၤန့ၣ် ကဲန့ၣ်အဃိန့ၣ် တၢ်မၤဝဲန့ၣ် တကဲထီၣ်ဘၣ်ယဆိကမိၣ် ခံမံၤတမံၤ အဝဲဒၣ် တၢ်ယကွၢ်လၢယိၤတၢ်ကစီၣ်န့ၣ် ယိၤတၢ်ကစီၣ်န့ၣ် တၢ်ဖဲန့ၣ်တဖၣ်လၢမၤန့ၣ် တဲဝဲလဲၤတမံၤလံနီၤ. လၢခံလၢခံဘျီယကနၣ် အတၢ်န့ၣ်ဖဲအဝဲဒၣ် ဒုးသုးမီၤစိရိၤဒီးထံၣ်လိာ်သးတတရူးန့ၣ်ဧါ ဘၣ်ဃးလၢ ယိၤဒိၣ်ကလံၤစိး အဝဲဒၣ် ပှၤဒီပုၢ်ဝဲၢ်သၢဖုန့ၣ် လဲၤတဲသကိး မ့ၢ်ဝဲထံၣ်လိာ်သးဒီးဒုးသုးမီၤစိရိၤမးနီၤ. တဲဝဲလီၢ်ခံန့ၣ် အဝဲဒၣ်ယိၤန့ၣ်လဲၤပၣ်ဃုာ်က့နီၤ. ယိၤလဲၤပၣ်ဃုာ်အဃိန့ၣ် ယိၤန့ၣ်ကန့ၣ် အဝဲဒၣ် အသးကပျီနီၤ. ဒ်သိးပနီၤနီၤနီၤန့ၣ် အဝဲပထံၣ်နီၤန့ၣ် တဲဝဲအပိစါန့ၣ် ပၣ်ဒိၣ်ဝဲလၢ ဒုးသုးမီၤစိရိၤမးနီၤ. ကိးညါဒီးတမံၤဒံး မ့မ့ၢ်လၢခါအံၤ ကီၢ်ကၠီၣ်တဲၣ်ဃီန့ၣ် အပဒိၣ်န့ၣ် မ့ၢ်လၢ အပူၤကွံာ်လၢၤဘၣ်နီၤ. မ့ၢ်ဘၣ်လၢအပူၤကွံာ်သုးပဒိၣ်တကိး သုးပဒိၣ်ဒီး နဟူးဘၣ်တန့ၢ်ဘၣ်နီၤ. တၢ်မၤခါန့ၣ် ခါအံၤန့ၣ် ကဲဝဲလၢ ပဝဲဒၣ်ကမျၢၢ်အပဒိၣ်မးနီၤ. ကမျၢၢ်အပဒိၣ်န့ၣ် ကိးညါဒီး ကကွၢ်ဆီၣ်မး ဘၣ်ဃးလၢ สิทธิมนุษยธรรม နီၤ စယဆိသ့ၣ်တဖၣ်န့ၣ် အဝဲဒၣ် ကကွၢ်အံးထွဲကွၢ်ထွဲဝဲဒၣ်မးနီၤ. တၢ်ကစီၣ်န့ၣ် ဟးထီၣ်တခါဒီးယထံၣ်ဘၣ်ယနီၤ. ဘၣ်ဃးလၢစီၤစီၤမးနီၤ အလိၣ်တီၤန့ၣ် ဘၣ်ဃးလၢပဝဲဒၣ် ဘျီၣ်ဒိၣ်လးခီမးနီၤ, ဘျီၣ်ဒိၣ်လးခီ ဘျီၣ်ဒိၣ်ထးခီန့ၣ် အဝဲဒၣ် အိၣ်ဝဲဒၣ်စီၤစီၤစီၤဝါမးနီၤ အလိၣ်တီၤ, အလိၣ်တီၤအဝဲဒၣ် သ့ၣ်တဖၣ်န့ၣ်ခါန့ၣ် ဃ့ထီၣ်ဝဲဒၣ်လၢ အပဒိၣ်မးနီၤ ခီပညီအပဒိၣ်ဒီးလၢ ပဒိၣ်လၢ အဝဲဒၣ်စ့ထးသ့ၣ်န့ၣ်နီၤ, ဃ့ထီၣ်န့ၣ်ခါန့ၣ် မ့ၢ်ဝဲဒၣ် ကထံၣ်လိာ်သကိးမးနီၤ, ပဒိၣ်န့ၣ် ကတဘၣ်ထံၣ်လိာ်သကိးသးဒီး NUG နီၤ, NUG လီၤနီၤ, မ့ၢ်ဝဲဒၣ် ပှၤကညီခိၣ်နၢ် KNU တကိးထီၣ်မံၤဒံးဘၣ်နီၤ, ထံၣ်လိာ်သးဒီး NUG န့ၣ်ဒီး ကဘၣ်ကတိၤသကိးလိာ်သးတၢ် ဆၢကတီၢ်တုၤဃီလံမးနီၤ, နဘၣ်ကတိၤသကိးတၢ်ထဲဒၣ်ဒုးသုးမီၤစိရိၤန့ၣ် ဒုးထဲဒုးသုးမီၤစိရိၤန့ၣ် ခဲဒုးသုးမီၤစိရိၤန့ၣ် အမုၢ်ကလီၤနုာ်လီၤမးန့ၣ် အကွၢ်ကၠိဝဲဖျါယါန့ၣ် ဘၣ်ဃးလၢ စီၤစီၤသ့ၣ်တဖၣ်န့ၣ် ဃ့ထီၣ်ဝဲလၢခါန့ၣ် ကီၢ်ကၠီၣ်တဲၣ်အပဒိၣ်န့ၣ် ကီၢ်ကၠီၣ်တဲၣ်အပဒိၣ်မးနီၤ, ကီၢ်ကၠီၣ်တဲၣ်ပဒိၣ်အမ့ၢ်န့ၣ် အကမၤထွဲဒီးမၤထွဲနာ်က့ မ့ၢ်တမၤထွဲဘၣ်ဆၣ်သနာ်က့န့ၣ် ပှၤမ့ၢ်ဃ့ထီၣ် ပှၤမ့ၢ်တဲထီၣ် မ့ၢ်ကတိၤထီၣ်တၢ်မ့ၢ်အိၣ်ညါန့ၣ် ကိးညါတက့ၢ်နီၤ, ပှၤမ့ၢ်တကတိၤထီၣ်နီတဂၤဘၣ် အိၣ်လၢဘှ့ၣ်ပြံသ့လၢပူၤတ့ၢ်ဒီး အဝဲဒၣ်တညီဘၣ်မးနီၤ, တၢ်ကစီၣ်န့ၣ်ဖဲတခါနီၤ, တၢ်ကစီၣ်ဘၣ်ထွဲသးယတဲပၠးဝဲမူသရၣ်သမါန့ၣ်လီၤနီၤ, တၢ်ဟးယကစးတဲဘၣ်ဝဲဒၣ်လၢ ကီးတရံးတၢ်ကစီၣ်ဝံၤလံနီၤ, ယကတဲတၢ်လၢ ရခၢၣ်နီၤ ရခၢၣ်အဝဲန့ၣ် ဖဲ ဆီကီၢ်ဆၣ်ကိပူၤမးနီၤ ဖဲပလဲဝါအဝ့ၢ်နီၤ ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်န့ၣ် အအိၣ်ဆီလီၤသးဒီး ဘူးလိာ်သးဝဲဒၣ် India ကီၢ်ဆၢမးနီၤ ကီၢ်သူကီၢ်ဆၢဖဲန့ၣ် အစခါန့ၣ် ကွဲးလၢ point 377 မးနီၤ point 377 အစခါတၢ်လီၢ်တတီၤန့ၣ် အ့ၣ်သုးမုၢ်ဒိၣ်သ့ၣ်တဖၣ်န့ၣ် ကသ့ဝဲလၢ အပံပၠၣ်မး ကသ့ဝဲလၢအန့ၢ်ခဲလၢာ်က့ၤန့ၣ် ခဲအံၤန့ၣ် မၤတၢ်ထီၣ်ဒုးအိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအ point 377 အသုးကလၢၤတဖျၢၣ်န့ၣ် အိၣ်ဝဲဖဲ ကီ လီၤသူကီၢ်ဆၢ BP9 မ့ၢ်နီၤ, အိၣ်ဖဲ BP9 ဝဲဒၣ် ထံကျိ ထံထၣ်နီၤ, ထံကျိအထၣ်တၢ်လီၢ်တီၤန့ၣ် အိၣ်ဝဲကၠီၤစုဒီး အဝဲဒၣ် BP5 နီၤ, BP5 လၢမုၢ်ထီၣ်တကပၤန့ၣ် အအိၣ်ဝဲဒၣ် 4.9 kilometer မ့ၢ်နီၤ, ခီဖျိလွံၢ် အဝဲဒၣ် 4 ကံလိဘျဲၣ်မ့ၢ်နီၤ, kilometer 4 ကံလိ အိၣ်ဆီလီၤသးတၢ်လီၢ်န့ၣ်လီၤနီၤ. ပှၤ 37 နွံအသုးကလၢၤအံၤန့ၣ် ဒ်သိးကသ့န့ၢ်ဝဲဒၣ်ခဲလၢာ်အဃိန့ၣ် တၢ်အိၣ်ထီၣ်ဒံးဝဲန့ၣ်မ့ၢ်နီၤ, အိၣ်ထီၣ်ဝဲတနီၤဒ်န့ၣ် သ့န့ၢ်တနီၤလံန့ၣ်အဃိန့ၣ် အံၤသုးမုၢ်သံၣ်ဘိန့ၣ် ခဲန့ၣ်ဂုာ်ကျဲးစၢးဝဲလၢကသ့န့ၢ်ဝဲတၢ်လီၢ်ခဲလၢာ်န့ၣ်လီၤနီၤ. ဖဲမဟါန့ၣ် လါ December 22 သီနီၤ ဖဲမီၤတီတကပၤန့ၣ် ဒုၣ်ဒါသုးမီၤစိရိၤန့ၣ်ဂ့ၤန့ၣ် ဒီးအဝဲဒၣ်အံၤသုးမုၢ်ဒိၣ်အဘၢၣ်စၢၤန့ၣ် တၢ်ဒုးကဲထီၣ်အိၣ်ဝဲဒၣ် တကၠိၢ်တလီၢ်က့လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် အဝဲဒၣ်တၢ်လီၢ်ဟီၣ်ကဝီၤဖဲန့ၣ်တဖၣ် တၢ်ဒုးကဲထီၣ်န့ၣ် ဖဲသံတွဲဝ့ၢ်နီၤ, က့ၤမီၤသဝီတကပၤန့ၣ် ဒုၣ်ဒါသုးမီၤစိရိၤန့ၣ် ခးလီၤဝဲကျိဖးဒိၣ်လီၤ, အက့ၤဖီၣ်ဒီးကမျၢၢ်ထံဖိကီၢ်ဖိနီၤ, က့ၤဖီၣ်ကမျၢၢ်ထံဖိကီၢ်ဖိလီၤ အဝဲဒၣ် မၤဝဲလၢလူၤသၣ်ဒဲနီၤ, မ့ၢ်ဝဲဒၣ်ဒုၣ်ဒါသုးမီၤစိရိၤ ခမရ 544 ဒီး ခမရ 346 နီၤ, အသုးရ့ၣ်ခံရ့ၣ်န့ၣ် အန့ၣ်ဂံၢ်ဘါအိၣ်ဒီးပှၤ 50 န့ၣ် ဟဲထီၣ်ဝဲသုးကျိၤဆၢကတီၢ်ခါန့ၣ် ဟဲတုၤဝဲဖဲတပျီသဝီ, က့ၤဖီၣ်ကမျၢၢ်ထံဖိကီၢ်ဖိဃုဂၤဒၣ်, ပှၤဃုဂၤန့ၣ်ဒီး ပျဲက့ၤဝဲသၢဂၤဒီး အဝဲသၢဂၤန့ၣ် ဖီၣ်ဃာ်ဒံးဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ပှၤပာ်ဝဲန့ၣ် ပှၤထီၣ်သ့စခါန့ၣ် ထီၣ်သ့သ့လၢန့ၣ်လီၤနီၤ. တဘျီဃီဒုးတန့ၢ်ဘၣ်နီၤ, ခဲစခါန့ၣ် ခဲန့ၣ်အစ့ၢ်မၤဝဲန့ၣ် ဒ်သိးလၢညါမးနီၤ, ဒ်သိးတၢ်ဒုးလၢညါန့ၣ် ပှၤဒုးဝဲန့ၣ် တၢခံသၢ ဟီၣ်တထံဃီန့ၣ်လၢန့ၣ်လီၤမးနီၤ. ဒ်သိးဝဲဒၣ် ပဝဲဒၣ် KNU KNLA သုးမုၢ်ဒိၣ်လၢသုးက့သၢနာ်က့န့ၣ် အထီၣ်သ့ဝဲန့ၣ် စခါန့ၣ် လွံၢ်ဘျီယဲၢ်ဖျၢၣ်ဘျီဃီန့ၣ် သ့ပျးလီၤ. ခဲအံၤဘျီန့ၣ် တမၤယါန့ၣ်မးနီၤ, ခဲအံၤမ့ၢ်သ့တပှဲၤဒၣ် အဝဲဒၣ်မၤဒ်သိးလၢ ဒ်သိးပတဲမးလၢပထီၣ်ဝဲဒၣ် ဖဲထၣ်မးနီၤ, မုၢ်လိၣ်ကၠိစခါန့ၣ် ပိၢ်စၢ်ယါန့ၣ်လီၤ. မုၢ်လိၣ်ကၠိစခါန့ၣ် ပှၤထီၣ်တံာ်တာ်ဝဲဒၣ်သီ 20 ထံၣ်ဧါ, ပှၤထီၣ်ဝဲပိၢ်စၢ်ယါန့ၣ်လီၤ, ထီၣ်တဘျီဃီတန့ၢ်ဘၣ် တန့ၢ်ဘၣ်နာ်က့န့ၣ် စဲးထီၣ်တဒံးလီၤ. မၤဒီး drone မၤတခးကၠိဒီး အဝဲဒၣ်ကျိဖးဒိၣ်, ခးလၢကျိဖးဒိၣ်လၢ missile မးနီၤ, missile ကျိဖးဒိၣ်ဒီး အဝဲဒၣ် တၢ်လၢ missile ဒီး ကျိချံဖးဒိၣ်မးနီၤ, အကဒိးဖးဒိၣ်လၢဒဲ အမါခးဖီၣ်နီၤ ကျၢၤနီတဖျၢၣ်ဘၣ်, မ့ၢ်လီၤတဲာ်ဘၣ်န့ၣ် ကဘၣ်လီၤပှီၤကၠီလီၤန့ၣ်, မၤဝဲဒ်သိးလၢအတဲဝဲမး ပတၢ်ဒုးပိၢ်စၢ် ပဒုးဝဲ ပဒုးဝဲသိးလၢပဒွဲၣ်ကဲထီၣ်ဖ့မး ပဒွဲၣ်ကဲထီၣ်ဝဲဒၣ် ဖ့န့ၣ်နီၤ, ဖ့န့ၣ်ဒွဲၣ်ကဲအီၤလီၤဝဲ တမ့ၢ်အကဲထီၣ်ဟူတထံၣ်ဂီၢ်နီၤ, ကဲဖဲန့ၣ်ဘှဲဘှဲမ့ၢ်သ့န့ၣ် ကဲနၤဒီလါမးအံၤ, ပှၤမၤပိၢ်စၢ်ယါန့ၣ် ကယီကယီန့ၣ် ဒုၣ်ဒါသုးမီၤစိရိၤစခါန့ၣ်ပျိမးနီၤ, အမ့ၢ်နီၤခါန့ၣ် ယိၤဒိၣ်ကီၢ်စဲၣ်န့ၣ် တနီၤနီၤသုးစခါန့ၣ် တမ့ၢ်ဒုးဝဲ တသီခံသီတန့ၢ်ဘၣ်, လၢအနွံ အနွံမးတကးဘၣ် တလါဘျဲၣ်န့ၣ် အသီ 40 ဘျဲၣ်န့ၣ် ဒုးဝဲခဲလၢာ်လီၤ. လၢခံကတၢၢ်န့ၣ် စခါန့ၣ် တူၢ်ဝဲတကွဲးအဖျိလီၤနီၤ, အဝဲတၢ်နံၣ်စန့ၤခါန့ၣ် နံၣ်စန့ၤခါန့ၣ် ဒ်သိးအဝဲသ့ၣ်တဲဝဲန့ၣ် ဟံးဝဲနံၣ်စန့ၤလၢအလီၢ်လံၤလၢညါလၢ ဘၣ်ကပၤတၢ်ဒုးန့ၣ် ဘၣ်ကပၤတၢ်ဒုးန့ၣ် ဒုးဝဲန့ၣ် ဒုးဝဲကယီ ဒုးလၢနၢၤလီၤမး တမ့ၢ်လၢ တၢ်ခံသၢထီၣ်န့ၣ်လၢၤဘၣ်ဒီး ဂုာ်လီၢ်ခံစံၣ်မ့ၢ်ဘၣ် ဂုာ်လီၢ်ခံဟဲက့ၤလၢအိၣ်ဖဲန့ၣ်တကဲလီၤ ပာ်ဖှိၣ်ထီၣ်ဒီးသးဘျီ မၤထီၣ်လီၤတၢ်လီၢ်တၢ်ကျဲစူၤစခါမ့ၢ်အဘူးန့ၣ် လီၤရဲၣ်ကျဲၤစဲးမၤကွ့ၢ်ကွ့ၢ်မး တၢ်အစန့ၤန့ၣ်နီၤ ယတၢ်စန့ၤခါန့ၣ် ယကွၢ်လီၤန့ၣ် ယစ့ၣ်ဝင်စားမး တဲဘၣ်မူမသရၣ်သမါန့ၣ်လီၤနီၤ ယကတဲဒီးတဘိးဒီး ဘၣ်ဃးလၢဒုၣ်ဒါသုးမီၤစိရိၤန့ၣ် အသုးနီၣ်ဂံၢ်တဝီခါန့ၣ် ပျဲထီၣ်ကွံာ်အပှၤသုးဖိလၢအဘၣ်တၢ်ကမၣ်သ့ၣ်တဖၣ်မးနီၤ ပျဲထီၣ်ဝဲဘျီန့ၣ် မၢက့ၤဝဲဒၣ် လဲၤထီၣ်ဒုးလိာ်တၢ်မးနီၤ ဒီးထောင်ကျနေသည့် အရာရှိစစ်သား 645 ဦးကို ဒုတိယအကြိမ် ထပ်လွှတ်ပေးနီၤ ခီဖျိဒုၣ်ဒါသုးမီၤစိရိၤလၢအပှၤလၢဘၣ်တၢ်ကမၣ်အိၣ်လၢထီၣ်မူပှၤ 645 ဂၤန့ၣ် ခဲအံၤပျဲထီၣ်ဝဲဒၣ် ခံဝီတဝီမးနီၤ ကီၢ်ပယီၤဒီဘ့ၣ်တၢ်ဒုးကဲထီၣ်ဝဲဒၣ်ကန့ၣ်အဃိ ဒုၣ်ဒါသုးမီၤစိရိၤန့ၣ် တၢ်ဘၣ်ဒိဘၣ်ထံးအသံဝဲအါဂီၢ်အဃိညါဃိန့ၣ် အပှၤသုးဖိလၢအအိၣ်ဝဲလၢထီၣ်ပူၤမးနီၤ လၢထီၣ်ပူၤသ့ၣ်တဖၣ်န့ၣ် အဝဲဒၣ်ပျဲထီၣ်ဝဲဘျီဒီး မၢဝဲဒၣ်တၢ်လဲၤထီၣ်ဒုးကဒါမးနီၤ တၢတဝီန့ၣ် ပှၤ 2000 ဘျဲၣ်န့ၣ် ပျဲထီၣ်ဝဲန့ၣ် တၢတဝီပှၤ 2000 ဘျဲၣ်န့ၣ် ပျဲထီၣ်ဘၣ်ဆၣ်နာ်က့ တနီၤနီၤန့ၣ် တဲဝဲဒၣ် တနီၤနီၤန့ၣ် အဝဲဒၣ် လဲၤ ပှၤမၢထိအမံၤသၣ်မးနီၤ စဲလၢမံၤသၣ်လၢ အၢၣ်လီၤအသးလၢကဘၣ်လဲၤထီၣ်ဒုးတၢ် တနီၤနီၤန့ၣ် တလဲၤဒုးလီၤမးနီၤ တနီၤနီၤန့ၣ် အနံၣ်ကပှဲၤအီၤယဲနၤ သးပှၢ်လံ မၢလဲၤဒုးတၢ် ပှၤကန့ၣ်တကလုာ်န့ၣ် အဝဲဒၣ် တၢ်က့ၤတ့နုာ်ကဒါလၢထီၣ်မူအိၣ်က့ၤနၤ တၢ်ကစီၣ်ပာ်ဖျါနၤ အိၣ်လၢထီၣ်မူန့ၣ် ဒီးအိၣ်လၢထီၣ်မူန့ၣ် ကကိးညါနီတမံၤလၢအဝဲဒၣ်လဲၤဒုးတၢ်ဒံးမးနီၤ အိၣ်ထီၣ်မူန့ၣ် နတၢ်ကမၣ်အိၣ်န့ၣ် အိၣ်မ့ၢ်န့ၣ် အီၣ်ဘၣ်ဒီး မ့ၢ်ဝဲတဲလၢကလီန့ၣ် အီၣ်ဘၣ်ဘျဲၣ်နထီၣ်ပူၤန့ၣ် မ့ၢ်အီၣ်ဘၣ်မ့ၤဒီး အံသၣ်နညၣ်အုၣ်တိၢ်န့ၣ် မတၤနအိၣ်သ့ဒံးမး မ့ၢ်နတၢ်ချၢခံန့ၣ် နကသံမးနီၤ နထီၣ်ဒုးတၢ်နီၤ ကန့ၣ်ခဲအံၤတသိးဃီန့ၣ် ဖဲမဟါတနံၤလၢမးနီၤ လါ December လၢ 21 သီနီၤ အဝဲဒၣ် ဘၣ်ဃးလၢပှၤအိၣ်လၢထီၣ်ပူၤန့ၣ် တၢ်လီၢ်ကိးတီၤဒဲးမးနီၤ တၢ်လီၢ်တကျဲန့ၣ် တဲပျးလၢၤဘၣ်နီၤ ကွၢ်ခီပညီတဘ့ၣ်တၢ်န့ၣ် ပှၤကညီ 600 ဘျဲၣ်န့ၣ် အဝဲဒၣ် ပျဲထီၣ်ဝဲဘျီန့ၣ် ပှၤလၢ အိၣ်ဘူးဖဲလီၢ်ကဝီၤ ခီပညီမ့ၢ် ပှၤမ့ၢ်ပျဲထီၣ်လၢဝ့ၢ်တကူၣ် အကျဉ်းထောင် မ့ၢ်ဟးလၢ အင်းစိန်မးနီၤ အင်းစိန်ကျဉ်းထောင်န့ၣ် မ့ၢ်ဟးဒီးဒိဝဲ ပှၤ 50 60 နီၤ ဖဲန့ၣ် 50 60 န့ၣ် မ့ၢ်အိၣ်မတၤမတၤန့ၣ် မံၤသၣ်အိၣ်ခဲလၢာ်မးနီၤ အဝဲန့ၣ်အိၣ်လၢသုး အသုးဝဲၤလီၢ်ခိၣ်သ့ၣ်တဖၣ်လၢဖဲလဲၣ်ဒီး ပှၤသ့ၣ်တဖၣ်န့ၣ် လၢအိၣ်ခိးဘၣ်ခိၣ် special ဘျီလီၤ လဲၤအိၣ်န့ၣ် မ့မ့ၢ်လၢအပှၤဒီး ကွဲးက့ၤကွဲးလၢက့ၤကွဲးဝဲလၢအဝဲဒၣ် သုးရ့ၣ်ဝဲၤလီၢ်ခိၣ်သ့ၣ်ဘျီဃီလီၤမးနီၤ ဘျီန့ၣ် မ့ၢ်ထိၣ်မံၤထိၣ်သၣ်ဘျီန့ၣ် ခီပညီအမ့ၢ်ကဲဝဲသုးခိၣ်ဒီး ပှၤဟ့ၣ်လီၤက့ၤအလီၢ်လၤလၢသုးခိၣ်လီၤနီၤ မ့ၢ်တၢ်ညံမူန့ၣ် ဟ့ၣ်လီၤတၢ်ညံမူယဲမးနီၤ မ့ၢ်ယဲန့ၣ်ဒ်အဝဲဒၣ်လၢညါဒုၣ်ဒါသုးမီၤစိရိၤလၢ အဝဲ အဘၣ်တၢ်ကမၣ် ဖဲဝဲဒၣ်သုးရိၣ်ထၣ်နီၤ သုးရိၣ်ထၣ်န့ၣ် ပှၤလဲၤထီၣ်ခးန့ၣ်ဒီး အတၢ်ညံမူဒိၣ်ညံမူအတၢ်ခွဲမူသ့ၣ်မးနီၤ ဖီၣ်လၢတ့လၢထီၣ်မူကၠီမးနီၤ အလၢအိၣ်ထီၣ်ဖဲလဲၣ်တီၤတသ့ၣ်ညါဘၣ်နီၤ ပှၤကျါန့ၣ် ဝဲဒီးခွဲန့ၣ် ပှၤကပျဲထီၣ်ယီၤ မ့ၢ်ပျဲထီၣ်မ့ၢ်အကစၢ်မ့ၢ်ကဟးထီၣ် မ့ၢ်ဟးထီၣ်န့ၣ် ပှၤကျါန့ၣ် ကဟဲဒုးထီၣ်လၢနီၤ အနီၢ်နီၢ်တၢ်ကမၣ်န့ၣ် အတၢ်ကမၣ်န့ၣ် တၢ်လၢတဒုးဆၢတၢ်ဘၣ်န့ၣ် ပၣ်တ့ၢ်န့ၣ်စခါန့ၣ် အတၢ်ကမၣ်န့ၣ် အထီၣ်နံၣ် 20 နီၤ တၢ်သုးတၢ်သိၣ်တၢ်သီန့ၣ် ဒ်သိးတဲဝဲယကွၢ်ဝဲတၢ်ကစီၣ်န့ၣ် ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် အဂံၢ်ဘါတအိၣ်လၢၤဘၣ် တၢ်သံဝဲလၢယိၤဒိၣ်ကီၢ်စဲၣ်န့ၣ် ခဲန့ၣ် အိၣ်တကထိခံကထိလၢာ်နီၤ တၢ်ကစီၣ်ပာ်ဖျါနီၤ အန့ၣ်အနီၢ်ကီၢ်လီၤ တၢ်ကစီၣ်လၢပှၤဂၤတၢ်ကစီၣ်လၢယိၤတၢ်ကစီၣ်နာ်က့န့ၣ် အတဲဝဲယဲန့ၣ်က့လီၤနီၤ ဒီးသံ တကထိခံကထိကါဒီးအသံဒီးအဝဲဒၣ်ဟဲပာ်လီၤတၢ်စုကဝဲၤနီၤ ထဲပာ်လီၤတၢ်စုကဝဲၤန့ၣ် အိၣ်ပှၤတ ဘူးလၢတကထိလၢာ် 2500 လံမးနီၤ မ့ၢ်လဲၤဟဲပာ်လီၤတၢ်စုကဝဲၤတဘျီန့ၣ် ပှၤ 100 200 100 200 ပာ်လီၤတၢ်စုကဝဲၤ သုးရ့ၣ်ဒီရ့ၣ်ဒီရ့ၣ်မးနီၤ သုးရ့ၣ်ဒီရ့ၣ်မ့ၢ်တကး အတၢ်မၤဒီမးနီၢ်မးန့ၣ် ပာ်လီၤခဲလၢာ်မး တၢ်မၤအတၢ်မၤသန့ၣ်တပာ်ဘၣ်နီၤ စံၣ်ဖျိထီၣ်ပူၤနီၤ စံၣ်ဖျိဝဲလီၤန့ၣ် ပှၤချုးအီၤထီၣ်လၢာ်န့ၣ် ပမၤသံအီၤလၢာ်နီၤ ဒ်သိးမဟါရၤ ထူထူမ့န့ၣ်န့ၣ် အသုးက့ခိၣ်ထူထူမ့န့ၣ် တၢ်ကစီၣ်န့ၣ် ပာ်ဖျါခါန့ၣ် မ့ၢ်အသံအတသံအညါမး အဝဲဒၣ် TNLA ဖီၣ်န့ၢ်ဘၣ်မးနီၤ TNLA န့ၣ် ပာ်ဖျါလီၤက့ၤ တဲဝဲဒၣ်ထူထူမ့န့ၣ် ပဖီၣ်ဝံၤကၠီလံ အိၣ်လၢပအိၣ်အံၤလဲၣ်နီၤ တၢ်မၤကသမံသမိးဝဲဒီးမ့ၢ် ကမၤသံဝဲနီၤ နလိၣ်တပာ်သံသးမၤယလဲၣ်နီၤ ဖီၣ်လၢတၢ်ဒုးပူၤဒီး တၢ်ဒုးပူၤမ့ၢ်တကးဘၣ် စံၣ်ထီၣ်နီၤ မ့မ့ၢ်လၢဟ့ၣ်လီၤသးန့ၣ် အဟ့ၣ်လီၤသးဖီၣ်တၢ်စုကဝဲၤန့ၣ်န့ၣ် အတမၤသံဘၣ်လီၤတံၢ်မးဒၣ် အထီၣ်စ့ၢ်နာ်က့ အတၢ်သိၣ်တၢ်သီ မ့မ့ၢ်စံၣ်ဖျိထီၣ်ကွံာ် လူၤခးဘၣ်လူၤခးနးတချုးလၢန့ၣ် ဖီၣ်မ့ၢ်ချုးဒီးလီၤဒီး ယဆိကမိၣ်သးလၢ တပာ်မူဘၣ် နပာ်မူဒီး ဟဲက့ၤကူၣ်ဒီးနၤ နမၤကဲဝဲလဲၣ်နီၤ တၢ်ကစီၣ်န့ၣ် တၢ်ကစီၣ်ခဲလၢာ်ပှဲၤလဲၣ်နီၤ တၢ်ကစီၣ်လၢတၢ်ဒုးကစီၣ်ဃီဒီး ခဲအံၤန့ၣ်တဖျၢၣ်ဒီးနီၤ တၢ်ဒုးကစီၣ်န့ၣ် စိတ်ဝင်စား သုးက့ဃုတၢ်လီၢ်တခါနီၤ သုးက့ဃုတၢ်လီၢ်န့ၣ် အဝဲဒၣ်ပှၤလီၤလၢ live မ့ၢ်ဒီး ပှၤတဲလီၤတၢ်န့ၣ် ထံၣ်ဘၣ်နီၤ တဲပှၤတဲလီၤတၢ်ထံၣ်မးလၢနတဲဖးသီခါန့ၣ်နီၤ ဖးသီခါန့ၣ် အဝဲတဲလီၤတၢ်လၢ live န့ၣ် ကွၢ်ဒံးမး တဲတၢ်ခါန့ၣ် တၢ်ဒုးဆူၣ်မးနီၤ သုးခိၣ်အဲၣ်စ့ဝါန့ၣ် လိၣ်ဘၣ်ဝဲလၢ drone နီၤ တဲဒၣ် ကန့ၣ်အဃိန့ၣ် အဝဲသ့ၣ်အ page န့ၣ် ကွဲးလီၤဝဲလၢ KTLA Special Force မးနီၤ အ page လီၤန့ၣ် ပထံၣ်ဘၣ်မးတဲလီၤတၢ်န့ၣ် ကန့ၣ်တၢ်ဒုးဆူၣ်ခါန့ၣ် လိၣ်ဘၣ်တၢ်မၤစၢၤမးနီၤ ဒီးလၢလၢကလံၤကျါဒီးပှၤတဲတၢ်ကျါန့ၣ် အကမ့ၢ်နီၤ မ့တမ့ၢ်ပှၤတတဲဘၣ်နီၤ တၢ်ဒုးတၢ်ယၤန့ၣ် ဘၣ်တဲယၤန့ၣ် တၢ်ဒုးတၢ်ယၤန့ၣ် ဘူးထီၣ်လၢမ့ၢ်အအီၣ်မံၤန့ၣ် အဝဲဒၣ် အဖျဲၣ်မၤနးမးနီၤ ပှၤတဲယၤန့ၣ် မုၣ်ကီၤလံၢ်န့ၣ် ဟဲနုာ်လီၤလီၤ ဒ်သိးပကတဲလၢညါလၢပတဲလၢ အ့စ့ၣ်တၢ်ဒ့ထံအဒုးဘူးန့ၣ်နလဲၤသးယၤန့ၣ် အအံၤခဲအံၤန့ၣ် တၢ်မၤန့ၣ်လဲၤလံနၤ ယကွၢ်ဒိးန့ၣ် တမ့ၢ်ထဲလၢပဝဲဒၣ်ပှၤကညီတဒူၣ်ဘၣ်နီၤ ဒီးလၢဝဲဒၣ် NUG နီၤ လၢ PDF ဖိသ့ၣ်တဖၣ်န့ၣ် ပှၤတဖုဒီးတဖုန့ၣ် ပှၤတဲသးလၢန့ၣ် နမ့ၢ်အိးထီၣ်တၢ်ကစီၣ်န့ၣ် ထံၣ်တၢ်တကျါန့ၣ် ကွၢ်က့ၤတမုာ်တယုၢ်လၢၤနၤ နကွၢ်ဒၣ်နသးသဟီၣ်လီၤကၢ်ယဲ တဲဆါလိာ်သးမ့ၢ်ဘၣ်ဖဲလဲၣ် ပှၤကမၤဖဲလဲၣ် ပှၤတယာ်တဘၣ်ဘၣ်နီၤ တၢ်ကစီၣ်ဒီး ဆ့သးလိၤလိၤမးခီမ့ၢ်နီၤ တသီၣ်တသဲဘၣ်လၢယိၤဒိၣ်ကလံၤစိးပှၤသၢဖုန့ၣ်လီၤနီၤ အန့ၣ်မးတမ့ၢ်တဖုဃီဘၣ်နီၤ အဝဲဒုးန့ၣ်ကဲဝဲ တအီ ပလီၢ် တၢ်ပလီၢ်န့ၣ် တိုင်းရင်းသားန့ၣ် ကလုာ်ဒူၣ်လီၤနီၤ ဝးနာ်က့န့ၣ် ကလုာ်ဒူၣ်လီၤ NND န့ၣ် တၢ်န့ၣ် ND နာ်က့ ကိးဂၤဝးမးနီၤ ဝးခဲလၢာ်လီၤဝဲဒၣ်န့ၣ် တၢ်မၤဝဲအိၣ်အခံဖုမး တၢ်သ့ၣ်ဒိၣ်ပဝဲဒၣ် BGF ဒီးဝဲဒၣ် နတၢ်လီၤ DKBA ယါန့ၣ်နီၤ အဝဲဒၣ်တၢ်ခွဲးထီၣ်သးကန့ၣ်အဖုယါန့ၣ် ဝးကလုာ်လီၤ တၢ်တိုင်းရင်းသားလၢန့ၣ် ဝးန့ၣ် ပၣ်ဃုာ်ခဲလၢာ်လီၤမးနီၤ တနီၤနီၤန့ၣ် တသ့ၣ်ညါဘၣ် ပှၤကရၢန့ၣ် ကဲတရူးန့ၣ် အနီၢ်နီၢ်တမ့ၢ်ဘၣ် တၢ်လၢဝး ကိးဂၤ ပလီၢ်န့ၣ် ဝဲဒၣ် တိုင်းရင်းသားခဲလၢာ်အကျါန့ၣ် ပၣ်ဃုာ်နီၤ တၢ်တိုင်းရင်းသားအိၣ် 135 မျိုးညါ 135 မျိုးန့ၣ် ဒ်ပကိးတဘၣ်လၢၤဘၣ် ဘၣ်ဆၣ်နာ်က့န့ၣ် အဓိက အဝဲဒၣ် အိၣ်ဝဲဒၣ် 15 မျိုးနီၤ အကျဉ်းချုပ် 15 မျိုး 15 ကလုာ်န့ၣ် အကျယ်ဟီဒီး 135 ကလုာ် 15 ကလုာ်ဒီး စးထီၣ်ဖီၣ်လၢပယီၤမးနီၤ တၢ်ပယီၤကီၢ်တဘၣ်ကိးယါန့ၣ် မြန်မာန့ၣ်ပယီၤနီၤ ချင်းန့ၣ်ဆီ မြန်မာ ချင်း ကချင်န့ၣ် အဝဲဒၣ်ကချင်နီၤ ကယားဒီးအဝဲဒၣ်ကရင်နီမးနီၤ ကယားဘျီကရင်န့ၣ် အဝဲဒၣ်ကညီန့ၣ်နီၤ ကရင် ရှမ်းဒီးယိၤဒိၣ်နီၤ ကယၤကယဲၢ်စ့ ပဒၣ်, တၢ်လၢပဒၣ်န့ၣ် အဝဲဒၣ်ကယၤမးနီၤ, ပဒၣ်န့ၣ် အဝဲဒၣ်အိၣ်လၢကရံၣ်နံၣ် တိုင်းရင်းသားပူၤန့ၣ်, ပဒၣ်န့ၣ် အကိးယံၤပထီနီၤ, ပဒၣ်ပလီၢ် ဒီးပလီၢ်န့ၣ်ပၣ်ဃုာ်ဒံးဧါ, TNLA န့ၣ်ပလီၢ်မး, မၠီၣ်စံ တၢ်လၢမၠီၣ်စံန့ၣ် တၢ်လၢမၠီၣ်စံန့ၣ် ကမ့ၢ်ဖဲလဲၣ်တက့ၢ်ညါမးနီၤ, အင်းသား, အင်းသားကလုာ်န့ၣ် တၢ်လၢအင်းသားန့ၣ်, တၢ်လၢအင်းသားန့ၣ် ပယီၤယဲလီၤနီၤ, အင်းသူအင်းသားန့ၣ် ပယီၤကလုာ်အိၣ်လၢယိၤဒိၣ်ကီၢ်စဲၣ်ပူၤ အကလုာ်ဒၣ်ဝဲယဲမးနီၤ, နၤကၣ်, တၢ်လၢနၤကၣ်န့ၣ် အိၣ်လၢဆီကီၢ်စဲၣ်ပူၤနီၤ, နၤကၣ်န့ၣ် ပှၤဘ့ၣ်ဆ့ဒၢမး ပှၤသ့ၣ်ညါနီၤ, ပှၤဘ့ၣ်ဆ့ဒၢတကလုာ်န့ၣ် ခါအံၤမးန့ၣ် အိၣ်ဒံးဧါ ပှၤဘ့ၣ်ဆ့ဒၢန့ၣ် အဝဲအလုၢ်အလၢ်န့ၣ် တမၤလီၤမၢ်ဘၣ်ဒၣ်တၢ်အိၣ်, နၤကၣ်ဝး, အကတၢၢ်လၢဝးန့ၣ် ဝးကလုာ်န့ၣ် အဝဲဒၣ် ပမ့ၢ်ဝဲဒၣ် ကလုာ်ဒူၣ်ဖိခဲလၢာ်လီၤနီၤ, ပှၤတနီၤသ့ၣ်ညါဘၣ်လၢတဲလၢဝးန့ၣ် တပှၤဖဲန့ၣ်ဟဲလီၤစၢၤလၢတရူး, အန့ၣ်ခါဟဲလီၤစၢၤဘၣ်ဆၣ်နာ်က့န့ၣ် အဝဲ ပှၤသ့ၣ်မီၢ်ပံၣ်အီၤလၢပဝဲဒၣ် ကီၢ်ပယီၤပူၤကဲကလုာ်ဒူၣ်မးနီၤ, လၢကီၢ်ကၠီၣ်တဲၣ်ပူၤန့ၣ် ကလုာ်ဒူၣ်နာ်က့ အိၣ်ခဲလၢာ်က့ၤ, အဝဲဒၣ်လၢ ကီၢ်ကၠီၣ်တဲၣ်ပူၤဒီးဝးတအိၣ်ဘၣ်နီၤ, မ့ၢ်လၢ ခဲမံအီၤသ့ၣ်မးအိၣ်မးနီၤ, ခဲမံအီၤမုၢ်စၢလံစၢအီၤန့ၣ် ဒ်သိးဒ်သိးလီၤ ပှၤခါန့ၣ် အဝဲကဲကလုာ်ဒူၣ်နီၤ ဆိကူနီၤန့ၣ် ဆိဖး, ဝဲဒၣ်ကလုာ်ဒူၣ်ဖိနီၤ, ကန့ၣ်ဃီအဝဲသ့ၣ်န့ၣ် TNLA န့ၣ်ပလီၢ်နီၤ, AA ဒီးရခၢၣ်ဒီး အဝဲဒၣ် ရခၢၣ်ဘျီဝဲဒၣ် NLD ဒီး ပဒ်သိးတဲန့ၣ်ဝးမးနီၤ, တမ့ၢ်အဝဲသ့ၣ်တဒူၣ် အဝဲဒၣ်ပှၤကလုာ်တကလုာ်ဃီဒီး ပှၤသၢကလုာ်ဒီး ပာ်ဖှိၣ်မၤသကိးသးန့ၣ် တဲဆါလိာ်သးဘၣ် တမၤလိာ်သးနီတပူၤဘၣ်နီၤ, ဘှ့ၣ်ပြံလီၤမၤဃူဃူလီၤနီၤ, ပၢၢ်တုၤလၢအဝဲသ့ၣ်နာ်က့န့ၣ် မၤတၢ်န့ၣ် မၤတၢ်တုၤလီၤဘူးလီၤလီၤ, တၢ်ကစီၣ်န့ၣ်ဟးထီၣ်တခါထံၣ်ဘၣ်မးနီၤ, တဲဝဲဒၣ်ပှၤမ့ၢ်မဟါလၢပှၤတိုင်းရင်းသားဖိန့ၣ်ယါ, အဒိပှၤမၤမၤတၢ်လၢဝးကီၢ် မ့ၢ်မၤတၢ်ဖဲလဲၣ်ဟးက့ၤ မ့ၢ်ဘၣ်ဝဲဒၣ်လၢထဲ TNLA အတၢ်လီၢ် NLD တၢ်လီၢ်န့ၣ် မ့ၢ်လၢတိုင်းရင်းသားဖိန့ၣ် ဖီၣ်ဃာ်ဝဲကၠီလီၤ မၤတဲာ်တဲာ်လီၤမးနီၤ, ဖီၣ်ဃာ်ကၠီလီၤန့ၣ် မ့ၢ်မထီၣ်သုးတၢ်မၤလိဒုးတၢ်လီၤ, နဘၣ်လဲၣ် နဘၣ်ဒုးသကိးမး အမၤကဲန့ၣ်အဃူဒံးဧါ, အဝဲသ့ၣ်တဖၣ်န့ၣ် တတဲအါတၢ်ဖိနီတမံၤဘၣ်, တနီၤနီၤဒီး ကစံၣ်ဖျိးအါနီၤ တနီၤနီၤဒီး အါတက့ၢ်ဒီး အါတက့ၢ်လၢမၤမး မၤသကိးမၤဃူဃူယါန့ၣ်, ထီၣ်တၢ်မၤလိန့ၣ် ဒုးကွံာ်ကွံာ်လီၤနီၤ, အဝဲသ့ၣ်ဒုးထီၣ်နာ်က့ အသံနာ်က့န့ၣ် တတဲဖျါဘၣ် သံဒံးအိၣ်ဒီးဟီ နာ်က့တဲဖျါမးနီၤ, ဒ်သိးထီၣ်သ့တၢ်လီၢ် ဒ်သိးမၤတီၤန့ၣ် ပာ်ဖျါဝဲဒၣ် ပှၤဆံးလဲၣ် ပှၤ 49 ဂၤညါနီၤ သံဝဲ တနဲၣ်ယဲပှၤ 40 ဂၤန့ၣ်, ဒီးဒုၣ်ဒါသုးမီၤစိရိၤဃီန့ၣ် သံဂၤမ့ၢ်တပာ်ဖျါတခါန့ၣ် တၢ်သံအါမး, သံကအါကဲ တအါတလၢန့ၣ် တပာ်ဖျါလၢၤဘၣ်နီၤ, တၢ်ကစီၣ်န့ၣ် ဒ်သိးဟးထီၣ်န့ၣ် ထံၣ်ဘၣ်မးနီၤ, တၢ်မ့ၢ်သံအါတလၢန့ၣ် တပာ်ဖျါဘၣ်, ကျိန့ၣ်ပူထီၣ်နဲကစၢၢ်လီၤန့ၣ် မ့ၢ်ပှဲၤခိၣ်ပှဲၤခိၣ်တပာ်ဖျါလၢၤဘၣ် တဲန့ၢ်ဘၣ်တၢ်စိဝဲဒီဒူၣ်ဒီထၢလီၤ ပျးလီၤယဲန့ၣ်နီၤ, အဝဲသ့ၣ်န့ၣ် မၤတၢ်န့ၣ် အစတၢ်နီၤ အဝဲဒၣ်အတၢ် မ့ၢ်လဲၣ် အ ဗျူဟာ န့ၣ် ပတဲနီၤ, အနည်းဗျူဟာ န့ၣ်ခါန့ၣ် တၢ်ဖးဂ့ၤညါနီၤ, ဆ့သးလိၤလိၤမးခီန့ၣ် တသီၣ်တသဲဘၣ်, ယကွၢ်လီၤဆီလၢတခိၣ်န့ၣ် ပာ်ဖျါခဲလၢာ်နီၤ, ထီၣ်စခါန့ၣ်ဘျီန့ၣ် န့ၢ်ကျိဆံးအါလဲၣ် ကျိပှဲၤခိၣ်လဲၣ်, တၢ်န့ၣ်အါတလၢလီၤ ပာ်ဖျါနာ်က့ ပဖးထီၣ်တကဲလၢၤဘၣ်ဒီး ပာ်ဖျါလၢၤဘၣ်နီၤ, ပာ်လၢအဂီၢ်န့ၣ် နခါတယာ်ဘၣ်မးနီၤ, ကျိ နာ်က့တပာ်ဖျါနာ်က့ ပှၤလၢတဲတၢ်ကစီၣ်အိၣ်တဖုန့ၣ် တဲဝဲလၢကလံၤကျါန့ၣ် ကနၣ်ဘၣ်က့မး, ဒ်သိးထီၣ်သ့ဝဲစခါဖဲ TNLA သံဝဲဒၣ်ပှၤ 49 ဂၤတတီၤန့ၣ် ကျိဖးဒိၣ်န့ၣ် အခိၣ် 50 ဒၣ်, နဆိကမိၣ်ဘၣ်, န့ၣ်ကျိခးကဘီယူၤနာ်က့န့ၣ် ကျိဖးဒိၣ်ခိၣ်ယဲၢ် ကျိခးကဘီယူၤန့ၣ် အခိၣ် 50 န့ၣ်က့, ကျိခးကဘီယူၤလၢအဟံးဝဲလၢတရူးနီၤ, ဒ်သိးပှဲၤပှဲၤန့ၣ် တဘျီဟံးဒီးဝဲလၢ အဝဲ အမဲရကၤန့ၣ် လၢ radar န့ၣ် လွံၢ်ခိၣ်ယဲၢ်ခိၣ်ညါန့ၣ်, အန့ၣ်န့ၣ်ခါန့ၣ် ဟံးလၢအမဲရကၤဝဲဒၣ်, နဝဲတၢ်ကစီၣ်ပာ်ဖျါန့ၣ် ဆိကမိၣ်ဝဲကျိခးကဘီယူၤပှဲၤန့ၣ်န့ၣ် ယီၢ်ဒီးနီၤ ကန့ၣ်ပဝဲန့ၣ် ပှၤတမၤတၢ်န့ၣ် ဃူဒီးပှၤတၢ်မၤဖျိးနီၤ, အနီၢ်နီၢ် ပဘၣ်ကွၢ်လိန့ၢ်အဒိတၢ်ဃီန့ၣ် ပဘၣ်ပာ်သူၣ်ပာ်သးယဲန့ၣ် ခဲန့ၣ် ဝဲဒၣ်ပဘၣ်တဲယဲန့ၣ်တၢ် ပှၤကညီဃီဒီး လၢနကိးဂၤဒုၣ်ဒါသုးမီၤစိရိၤတီၢ်သဲၣ်ဖးစးလၢ DKBA န့ၣ် တုၤလၢခဲအံၤတၢ် ဘၣ်တဲယဲလဲၣ် အစဲးစဲးအံၤမ့ၢ်ဘၣ်တဲယဲန့ၣ်နီၤ, အဒိခိၣ်န့ၣ်ဒီး အိၣ်ဝဲဒၣ်ကီၢ်သူလ့ၤဒီး တဖုဒီး ကီၢ်သူလ့ၤကဲဒီး DKBA, DKBA လၢခဲဒီး DKBA ဒီးအိၣ်ခံဖုဒံးဒီးခဲအံၤ DKBA န့ၣ်အိၣ်ဒီးခဲအံၤခံဖု, ဒီးလီၤ DKBA အကျါခွဲထီၣ်ဒီး BGF, ဒီး BGF တကးဒံးဘၣ်လၢဝဲဒၣ် ဝဲဒၣ် KNU အကျါန့ၣ် ခွဲထီၣ်ဒီး KNU KNLA PC ဒီးနီၤ, သးမၤယဲလဲၣ် ဖုအါရၣ်ဒီးနီၤ, အန့ၣ်အဃိန့ၣ် ဖုအါယဲန့ၣ်ဒီး ပှၤဒုးတၢ်ဃီဒီး ဘၣ်တဲယဲလဲၣ် ပဒုးတၢ်ဒီးမ့ၢ်ဝဲဒၣ်လၢ KNLA တီခိၣ်ရိၣ်မဲဒုးနီၤ, ဒီး KTLA နီၤ, KTLA ဒီးဒုးပယီၤလီၤတံၢ်လၢကမၤန့ၢ်ထံမၤကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်န့ၣ်နီၤ, ကီၢ်သူလ့ၤသုးမုၢ်ဒိၣ်အိၣ်လံ ကီၢ်သူလ့ၤပဒိၣ်ဒီးအိၣ်လံ, ဒီးတဖုဒီးတဖုဒီးသုးက့တဘ့ၣ်ဒီးတဘ့ၣ်ဒီးတၢ်ဘၣ်လိာ်ဒီးသးဘၣ်, ပှၤ ကွၢ်လီၤတၢ်ကစီၣ်န့ၣ် ကနၣ်ခိၣ်သးကံဆါနၤ တၢ်ခါန့ၣ်ဒံး ဒီးတၢ်ကစီၣ်ခဲလၢာ်အိၣ်ပှဲၤလၢနၤ စံးဘျုးဘၣ်မိၢ်သရၣ်မါလၢကွၢ်ယတၢ်ကစီၣ် အိၣ်ဆူၣ်လီၤကီမၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.